ဖုယီၢ်တဲဒီးပရံသး, တၢ်သးဒီး, ဖုယဲဒီး, ဖုယီၢ်အူကလံၤဒီးပရံသးဖံနၤ, အူကလံၤအူ, မ့ၢ်သုးခိၣ်, ယလါဘဲခဲက့ၤဝဲတကိးယၤလၢဝဲ, ဝါ, အပလူ, ဝါ, အပလူ, ဝါ, ဟဲဒီးလံ, ဟဲဒီးလံခွါ, ဟဲဒီးဖျၢၣ်ဒီးလံဒီးရၣ်, ဝံသးလံ, ဖီဟဲဖျၢၣ်ဒီးလံ, ဟါ, ကကွဲတဘၣ်ဒီးယဲ, ကွဲဒံးဧါ, သုးခိၣ်, ဝဲသုးခိၣ်, ကွဲဒံးဧါ, လီၤတဲာ်လံအခွါ, အလီၤတဲာ်လံ, အပလူတူ, ဝါ, အပလူ, ဝါ, အပလူ, ဝါ, မ့ၢ်ဝဲ, ဟဲဒီးလံအသုးခိၣ်, ဝဲလၢဂ့ၤသုးခိၣ်, ဟဲဒီးလံခွါ, ဝါ, အူ, ဝါ, အူ, ဝါ, မတၤဂၤလဲၣ်, ဖးမံၤဒ်သိး, ပှၤသုးဝါညါ, လီၤမၢ်လံဝါ, ဝါ, အဝဲယဲၢ်ပှၤသုးဝါ, ပယါန့ၣ်ပှၤအ့န့ၢ်ယၤလဲၤကိၣ်လီၤ, မ့ၢ်သုးခိၣ်, ဟဲလီၤ, ပလူဝါ, အပလူဝါ, အပလူဝါ, ဝဲ ပှၤသုးအိၣ်ဆဲးဖိဒီး, ဘၣ်လဲၣ်, ဒီးယဖိအအံၤလၢ, ဝဲ အိၣ်လၢကီၢ်ချၢကိးဂၤဒဲးလၢ်ဒီး, အဖိနီၤနီၤ, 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 အိၣ် ဟါ, တၢ်လီၤ, တဆၢဆံဘျဲၣ်လဲၣ်, ပာ်လီၤမ့ၢ်ဘၣ်ဘၣ်ယမ့ၢ်က့ၤ ဘၣ်ဒီးဝဲဆါတၢ်သူၣ်တၢ်သီဘၣ်က့ၤ, မၤလၢအသီဘၣ်, လၢဖၠးမူဝဲဘၣ်, မ့ၢ်, ဘၣ်တၢ်တိာ်ကီၢ်, လီၤတံၢ်, ထီဘၣ်, ဖဲ, Hello, hello, ယနၢ်စးထီၣ်လီၤ, ယနၢ်ဝံၤဘၣ်ဒံး, နၢ်စးထီၣ်ဆဲး, နၢ်ဝဲဒၣ် ခိၣ်ဝဲသိ, အန့ၣ်မးတကး, တိၢ်, နၢ်သးဒီး, အဝဲဂဲၤဒီးယၤကါအံၤလီၤ နမၤတဘၣ်ဘၣ်, အဝဲကၠီဂဲၤဖီလီၤ, အဝဲမ့ၢ်တပာ်ဘၣ်ဒီး ပှၤကွၢ်တဂ့ၤယ့ၢ်ဘၣ် ပှၤတဲယၤ, အဝဲမ့ၢ်ပာ်ကဲကဲမၤသးကိးညါကဲတဲဝဲ, အပလံတူဝါ, အပလံတူဝါ, မ့ၢ် မ့ၢ် ကလဲၤအိၣ်လၢ နမၤချံဘျီၣ်တကပၤ နထံၣ်အံၤဃုအညၣ်တဘၣ်လၢၤဘၣ် နမၤချံဘျီၣ်လံ. ယကအီၣ်လၢထီၣ် အီၣ်လၢထီၣ်အံၣ်လီၤ ယဲခံလိၣ်ခံလိၣ် ကအီၣ်ဝံၣ်မး ခံလိၣ်လီၤ ကအီၣ်ဝံၣ်မး အဝဲ ပူၤပူၤ ဆံးဆံး တၢ်ဆံးဆံး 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 အါ မတၤလဲၣ် ပၢ် အါ ပၢ် အါ အဖျီလံ ပာ်သရၣ်လၢဘီကီး နီၢ်ဆၢတိၢ်အိၣ်လၢနဲၣ်တလဲၣ်န့ၣ်လၢ နီၢ်ဆၢတိၢ်တဟူလၢၤဘၣ်ထံယါအံၤ နီၢ်ဆၢတိၢ်လဲၤဖဲလဲၣ်ညါ တထံၣ်ဒီး ဝဲဆိကဖျါလီၤဒီး အိၣ်ဝဲ မၤတၢ်တခါအံၤပဖးနၤဝဲဒၣ် ဘၣ်လၢ OK OK အိၣ်ဝဲ လဲၤမၤဖဲလဲၣ် ခိၣ်ဖျီၣ်တမၤဘၣ် ယခိၣ်သၣ်ဃံဆံးယဲၢ် အါ ခိၣ်ဖျီၣ်တမ့ၢ်ဘၣ်တၢ်အံၤ အိၣ်ထီၣ် အိၣ်ထီၣ် အိၣ်ဝဲ ပှၤတဲဒၣ်တနၢ်ဟူဘၣ် ဘၣ်ဃးခိၣ်ဖျီၣ် ဘၣ်ဃးခိၣ်ဖျီၣ်ဘၣ် ခိၣ်ဖျီၣ်ဆဲးကဲး ခိၣ်ဖျီၣ်ယဲဆဲးကဲးအိၣ်လီၤယၤအံၤ အါ အိၣ်ဝဲ ကွၢ်ဖဲန့ၣ် ဒီးဆိကမိၣ်ယၤကးတိၢ်ဧါ တၢ်အုးလီၤဘၣ် ပှၤခံပူၤ အလီၤတဲာ်ဖးပူၤ တန့ၢ်ဘၣ်ဒၣ် အိၣ်ဆူၣ်အိၣ်ချ့လၢအံၤ တလီၤတဲာ်အခွါ ယကလဲၤနီၢ်စဲးကဲးလီၤနီၤ ပယထံၣ်ယၤဝံသးစူၤ အလၢဃုထၢမၤတ့ၢ်ဘၣ် မ့ၢ်အိၣ်ဆူၣ်အိၣ်ချ့လီၤ တၢ်တဘိန့ၣ် လီၤ တဆူၣ်တဝါဘၣ် ပူၤအီၣ်အခါလၢာ်လံ အဝဲတမၤတဘၣ်ဘၣ် တၢ်အုးလီၤ ကကဲတၢ်အုးလံဒီး အဝဲကဲန့ၣ်တၢ်အုးဘျီဒီး တမၤတဘၣ်လီၤ တလၢနီၢ်ကီၢ်လၢ ကကြံး ကကြံး အါ နီၢ် နီၢ် ကရှင်းနဲ အီၣ်ဒံးဘၣ် ကနဲ မတၤတဂၤဖိလဲၣ် တဖိ တဖိ အါ မ့ၢ်ဝဲလဲၣ် နဂၤလံလဲၣ် ယလံ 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 အါ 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 ပၢ် ပၢ် ယၤအံၤ နပၢ်ပၢ်နီၤ မ့ၢ်ဘၣ် လံ နဂၤတဲလဲၣ် မ့ၢ်သုးခိၣ် အါ မတၤဂၤလဲၣ် ယကဲတၢ်အုး ကဲတၢ်အုးဒီး ပှၤကွၢ်ယၤမုာ်ဝဲသ့ မူခိၣ်စူၤထံကျါထဲ တဂၤ ထီၣ်ဘၣ်ယၤ တဘၣ်ဒံး မ့ၢ် မ့ၢ် ဘၣ်ဝံၤဘၣ် အဒၢအဒၣ်တဖျိလၢာ်လံမးလဲၣ် သရၣ်လဲၤပျဲန့ၢ်ယၤဒ် မၤတသ့လၢဒီး, နဘၣ်လီၤန့ၣ်လၢယၤ, ဘၣ်လီၤနံၤ ဘၣ်လီၤနၤထီန့ၣ် နထုးလီၤဝဲက့ၤဘံဘူဒၣ်လၢလီၢ်န့ၣ်လီၤ. လၢလၢပက့ၤနိမီၤယါန့ၣ်လီၤ. မ့ၢ်, မ့ၢ်, ပာ်ခိၣ်ကျါဖဲဘၣ်ထုးပျံၤန့ၣ်မး, ဟးဂီၤလံ. အပျံၤဘိန့ၣ်, အပျံၤအီၤ, လၢတၢ်တဘိ တၢ်တဘိန့ၣ်န့ၣ် အခိၣ်ကးလၢာ်လံ, အါ အၢဝဲ, ပအိၣ်အီၣ်ယၤ, ပအိၣ်အီၣ်ယၤ ဃၣ်အီၣ်လၢာ်လံ, ဖဲလဲၣ်အခိၣ်, မ့ၢ်အခိၣ်တလံၤကွံာ်လီၤဘၣ်, မၤဒီးဒ်ဒီးဆ့ယၤဘၣ်ယၤမ့ၢ်တမုာ်ဘၣ်. အခိၣ်ဘၣ်လဲၣ်, ခိၣ်တလံၤ, အီၣ်ဝံၤလံဧါ, ကဲ ကဲ ဖိသ့ၣ်လံ တၢ်တၢ်ဖျီဝဲတ့ဝံၤန့ၣ် ဘၣ်ဝဲလီၤသးလီၤ, အိၣ်ဝဲ ကဲ ကဲ ဖိသ့ၣ်လံဒီး တၢ်တဖျီညါတ့ဝံၤန့ၣ် ဘၣ်ဝဲလီၤသးလီၤ, အိၣ်ဝဲဒီးဝဲဒၣ်မၤဒီးတၢ်တခါန့ၣ်, မ့ၢ်တခိၣ်, မ့ၢ်ဧါ, မ့ၢ်အိၣ်ဆူၣ်အိၣ်ချ့သုခိၣ်, ဖဲလီၤ, လဲၤဖဲလီၤ, လၢဘီကီး, အိၣ်ခိးယၤမး, ဖုလၢ် အိၣ်ဝဲ, အိၣ်ဝဲဒီးပနၤန့ၣ်, ဆီဝဲအိၣ်ကနၤ, အဖါကံၣ်ဘ့ၣ်န့ၣ် တအဲၣ်ဖိသၣ်ဘၣ်န့ၣ်ဧါ, ဒိသံဝံၤ, အဂီၤတဘ့ၣ်န့ၣ်, ဒိသံမၤကီအသူၣ်, အဂီၤတဘ့ၣ်န့ၣ် အဲၣ်ဖိသၣ်, အသူၣ်လၢတလးဝံၤလၢလဲၣ်ဒီး, အိၣ်ဝဲဒီးပနၤန့ၣ်မၤတၢ် ဟါ, ဘဲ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 , အိၣ်ဝဲ, မ့ၢ်တလဲၤဒ်ကွၢ်သီၣ်ဒိၣ်လံဂီၤ မ့ၢ်ဝါထီၣ်ဒံး, သီၣ်တဂ့ၤ, ပှၤအ့န့ၣ်, ဘၣ်လဲၣ်, လီၤကီအမိၢ်လံ, လီၤကီအမိၢ်လံ ဘၣ်လၢဘၣ်, ဘၣ်, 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 အိၣ်ဝဲ မ့ၢ်တလဲၤဖးဒုလီၤကီအမိၢ်ဝဲဒၣ်, အမိၢ်က့ၤကိးဒၣ်ဘဲ, အိၣ်ဝဲ, နၤဝဲ ဘၣ်လဲၤဟံး ယကဲကဲဒၣ်, ဒီးလူၤကၠီၤတဘၣ်ဘၣ်သံလီၤ ဆီဆီဖး ဘၣ်, ပှၤသူကသးထီၣ်ယၤဒီးလီၤပှၤန့ၣ်, အအိၣ် အအိၣ်လၢ သုးခိၣ်ပှၤကၠီၤဟဲအိၣ်လီၤ, ဖုအိၣ်လီၤ, အိၣ်တဲယၤမကဲမး, အသးထီၣ်ယၤနၤယၤလီၤမကဲ, တၢ်စဲးဖိတဖီၣ်ဖီဝဲဒၣ်ဝဲ အိၣ်ဝဲ, ဆီဖါလၢနလီၢ်ခံဘ့ၣ်အိၣ်အိၣ်ဝဲ, မ့ၢ်ဧါ, ကတၢ်အိၣ်, ကတၢ်အိၣ်အိၣ်, မၤလၢ အဝဲဆ့ၣ်နီၤတခါနီၣ်လၢအီကၤသၣ်, အီကၤသၣ်လီၤဖျီ, ပျၢ်တဲဘျီမၤလၢန့ၣ် အဝဲဟူးလၢတဖုခဲပူၤဒီး, ထါရံၣ်မး, ထါရံၣ်မး ကရံၣ် မကွံာ်လၢ, ထါရံၣ်လၢစဲးက့ၤဃာ်ဝဲ, ထါရံၣ်တဘ့ၣ်ကရံၣ်, ဘၣ်ရံၣ် ဒ့မုၣ်ဒါ, ဖုတလါ ဒီးဟဲဒ့မုၣ်လီၤ အဲလ့ဘီကီးအိၣ်, အဲလ့ဘီကီးအိၣ်, ဘၣ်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 အိၣ်, အိၣ်ဝဲ, ဟဲန့ၣ်ဖဲလီၤ ပထံကီၢ်လၢအီၣ်ဘျုးဂီၤအူလၢ်အီၤလံ, ဟ့ၣ်အီၣ်ယၤကဲ, ဟ့ၣ်အီၣ်ယၤကဲမး ယကအီၣ်က့ၤ, အိၣ်ဝဲ, အိၣ်ဝဲသ့, ဟဲ, ဟိၣ်ပံအိၣ်ဒီးလွံၢ်ဂၤလံဒီး, ဟိၣ်ပံဒၣ်, စဲးဆံ, စဲးဆံ, အဲတဘၣ်ဘၣ်စဲးဆံ, စဲးဆံ, အိၣ်, ဟဲ, အိၣ်, အီၣ်ဝံၤလံဧါ, ဘၣ်လဲၣ်, ဟါ, တဲတပှၢ်တၢၢ်ဝဲဒၣ်ဒ် နကွၢ်အံၤ တဘျုးဂၤ join ဝဲဒၣ် phone ဒ်, နကွၢ် join ကသ့ phone join မး join join မး join ယံာ်ဒ်ထီၣ်ဖိတဂၤ, ဖုကလၢ် သု join phone အါတဂ့ၤ, သု join phone အါတဂ့ၤ, join ဒီးဖီၣ်ထီၣ်ဖိတဂၤလီၤ, ဟဲ, မ့မံဒီးမံသၢ, ဆီအိၣ်လၢခံထၢၣ်ဂီၤ မံဘျဲလံဧါ, လီၤတဲာ်လံအခွါ, တၢ်လဲၣ်, စနိလီၤ, စနိ, ခံထၢၣ်မးစနိလီၤလံ, ဟဲလီၤလံတဂၤခွါ, တၢ်တဂၤန့ၣ်ဟဲလံ, စးလဲၣ်တဂၤန့ၣ်, အိၣ်ခိးအိၣ်ခိး, တကဆဲးဆိဖိဒံးအီၤ